သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢပထံၣ်လိာ်ဘၣ်ကဒီးပသး ဒီးရ့လိာ်မုာ်လိာ်ဘၣ်ပသးန့ၣ် လၢမုၢ်ဆါနၣ်ရံၣ်န့ၣ်လီၤ. ပကွၢ်က့ၤတၢ်ဆၢကတီၢ်န့ၣ် 2 နၣ်ရံၣ် မံးနံး 10 လံ, ပဘါယွၤအိၣ်ဂ့ၤ 2 နၣ်ရံၣ်ဘျဲၣ်အံၤ, ပှၤတနီၤနီၤဒုးကမံသပ့ၤယၤဒ်တဘၣ်, သနာ်က့ဒီးယကွၢ် ပှၤခဲလၢာ်န့ၣ် အိၣ်ဒီးတၢ်သူၣ်ဆူၣ်သးဂဲၤ, တမံသပ့ၤဘၣ်. ပှၤဖိသၣ်မ့ၢ်ဂ့ၤ, ပှၤသးစၢ်မ့ၢ်ဂ့ၤ, ပှၤသူၣ်က့သးပှၢ်သ့ၣ်တဖၣ် ဒိကနၣ်ကစၢ်ယွၤအကလုၢ်ကထါ, ဒီးပသးခု လၢအဝဲသ့ၣ်ပှဲၤဒီးတၢ်သူၣ်ခုသးခု လၢဆၢကတီၢ်နၣ်ရံၣ်န့ၣ်လီၤ. ဒီးဒ်တနွံညါအံၤ ယတကတိၤတၢ်အါဘၣ်, ယကတိၤတၢ်ဖုၣ်ဖုၣ်လီၤ. တနွံညါဒ်ပသ့ၣ်ညါအသိး ထီလာ်အမုၢ်နံၤ, မ့ၢ်ကပသ့ၣ်ညါအံၤ တကျၢၤပစးထီၣ်တၢ်ဘါန့ၣ် ဖိဒံဖိသၣ် သူၣ်ဘီၣ်သးစၢ် သူၣ်က့သးပှၢ်သ့ၣ်တဖၣ် ဟဲထီၣ်ဆူတၢ်မဲာ်ညါ လၢထီလာ် ဟဲစိာ် palm သ့ၣ်တဖၣ် သူၣ်ဝံၣ်သးဆၢ ကိးပသူထီၣ် Hosanna, Hosanna, save us, save us. ခီပညီန့ၣ် ဆၢကတီၢ်ဝဲန့ၣ် ကစၢ်ခရံာ်လဲၤနုာ်ဆူယရူၤၡလ့ၣ် လီၢ်ခံကတၢၢ်, ဒီးမ့ၢ်ဆၢကတီၢ်လၢ ပှၤယူဒၤဖိသ့ၣ်တဖၣ်အလုၢ်အလၢ်အိၣ်အသိး အဝဲသ့ၣ်တဖၣ် Passover ဆၢကတီၢ်, ဘူၣ်လဲကပာ်အဆၢကတီၢ်, တၢ်လၢဘူၣ်လဲကပာ်အဆၢကတီၢ်န့ၣ် ပှၤယူဒၤဖိ ဒိၣ်ဆံးပြံသွါသ့ၣ်တဖၣ်လၢအိၣ်လၢတၢ်လီၢ်ကိးပူၤဒဲးန့ၣ် ကဘၣ်ဟဲက့ၤဆူယရူၤၡလ့ၣ် လၢတၢ်မၤလၤကပီၤက့ၤ ဘူၣ်လဲကပာ်တဘျီအံၤန့ၣ်လီၤ. ဒီးအဝဲသ့ၣ်အလီၢ် အတၢ်သိၣ်တၢ်သီအိၣ်ဝဲ လၢပှၤလၢအနံၣ် 20 ဆူအဖီလာ်သ့ၣ်တဖၣ် မ့ၢ်သ့န့ၣ် ကဘၣ်ဟဲက့ၤ by law ကိးဂၤဒဲးလီၤ. ပှၤလၢအဂံၢ်အဘါတအိၣ်သ့ၣ်တဖၣ် ဒုးပှၤဟ့ၣ် exceptional အိၣ် မ့ၢ်တဟဲက့ၤဒုးသ့ ဘၣ်သနာ်က့ဒီး အဝဲသ့ၣ်ကဘၣ်ဟဲက့ၤ မ့ၢ်သ့န့ၣ် ဒိၣ်ဆံးပြံသွါခဲလၢာ်ကဘၣ်ဟဲက့ၤ ဒီးမၤဘူၣ်လဲကပာ်န့ၣ်လီၤ. အဃိဒီးပထံၣ်ဘၣ်လၢယရူၤၡလ့ၣ်န့ၣ် အဆၢကတီၢ်န့ၣ် ပှၤဂီၢ်မုၢ်အါမးလီၤ. ပှၤဂီၢ်မုၢ်အါမးလီၤ. အိၣ်လၢတၢ်အဘူးမ့ၢ်ဂ့ၤ, လၢလီၢ်ယံၤမ့ၢ်ဂ့ၤ, လၢထံကီၢ်အဂၤမ့ၢ်ဂ့ၤ, အဝဲသ့ၣ်တဖၣ်ဘၣ်ဟဲက့ၤဒီးမၤလၤကပီၤက့ၤ, ဒီး Passover ဘူၣ်လဲကပာ်န့ၣ်ကဘၣ်မၤဝဲန့ၣ်လီၤ. ဒီးပထံၣ်ဘၣ်လၢ ဆၢကတီၢ်န့ၣ် ကစၢ်ခရံာ် ဟဲက့ၤစ့ၢ်ကီးလၢခံကတၢၢ်, ဒီးပှၤဂီၢ်မုၢ်သ့ၣ်တဖၣ် တူၢ်လိာ်မုာ်ခီၣ်ဆၢအီၤ ပှဲၤဒီးတၢ်သူၣ်ခုသးခု, ဒီးဒ်မ့ၢ်ကပဖးထီၣ်လံာ်စီဆှံအသိးဒီး ပှၤလၢဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပှၤဂီၢ်မုၢ်သ့ၣ်တဖၣ်သူၣ်ခုသးခု စံးထီၣ်ပတြၢၤကစၢ်ယွၤ blessings ဆိၣ်ဂ့ၤလီၤအသးတဂၤဘၣ်တဂၤ, ဒီးတၢ်လၢပှၤကညီန့ၣ် ပထံၣ်ဘၣ်လၢ ပယီၤဖိတၢ်ကတိၤအိၣ်ဝဲ လူစိတ်က မျောက်စိတ်နဲ့ တူတယ်, နၢ်ပၢၢ်, ပှၤတနီၤနီၤကနၢ်ပၢၢ်လီၤ. ပှၤ human nature ပှၤကညီအသးန့ၣ်လီၤဂာ်ဒ်သိး တၤအုးအသးလီၤ. တၤအုးန့ၣ်ပထံၣ်ဘူးလီၤ. တၤအုးန့ၣ်တအိၣ်ဖဲအလီၢ်ဘၣ်. တၤအုးန့ၣ် ခုန်ဖဲအံၤ ခုန်ဖဲအံၤ ခုန်ဖဲအံၤလီၤ. တအိၣ်ဖဲအလီၢ်ဘၣ်. ဒ်န့ၣ်အသိးလီၤ ပှၤကညီအသးန့ၣ်စ့ၢ်ကီး ဘၣ်သ့ၣ်သ့ၣ်န့ၣ် ပှၤဟ့ၣ်တၢ်ဒိန့ၣ် လူစိတ်က မျောက်စိတ်နဲ့ တူတယ်, တအိၣ်ဖဲအလီၢ်ဘၣ်. လဲၤဆူတတီၤ လဲၤဆူတတီၤ ထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ် ဖဲမ့ၢ်ကလၢအစံးဝဲဒၣ် Hosanna, Hosanna, blessed is the one who comes in the name of the Lord. ပှၤသ့ၣ်တဖၣ်န့ၣ် အသးကလီၤဂာ်ဒ်သိးမ့ၢ်ကတၤအုးသ့ၣ်တဖၣ် တအိၣ်ဧါ, အိၣ်ဒံးအခံသီသၢသီ အဝဲသ့ၣ်အတၢ် Hosanna တဂၤဟါမၢ်န့ၢ်အီၤ, ဒီးကဲထီၣ်က့ၤလၢ crucify him, ပျၢ်ထီအီၤ, ပျၢ်ထီအီၤ. တၢ်န့ၣ်မ့ၢ်တၢ်လၢအကဲထီၣ်အသးလၢပှၤဂီၢ်မုၢ်သ့ၣ်တဖၣ်အပူၤလီၤ. မ့ၢ်ကပှၤလၢအတဲ Hosanna သ့ၣ်တဖၣ်န့ၣ် the same person, the same people တဲဝဲဒၣ် crucify him. အဃိဒီး တဘျီဘျီန့ၣ် ဘၣ်သ့ၣ်သ့ၣ်န့ၣ် ပကလီၤဂာ်ဒီး မ့ၢ်ကပှၤဂီၢ်မုၢ်သ့ၣ်တဖၣ်လီၤ. ပစံးဘျုးက့ၤကစၢ်ယွၤလၢကစၢ်ယွၤဟဲ ဒီးအုၣ်က့ၤခီၣ်က့ၤပှၤ, Hosanna အုၣ်က့ၤခီၣ်က့ၤပှၤ. ခဲအံၤန့ၣ် တၢ်ဆၢကတီၢ်န့ၣ် လီၤဂာ်လၢ ပဆၢကတီၢ်ခဲအံၤပစိဝဲ ပလိၣ်ဘၣ်တၢ်အုၣ်က့ၤခီၣ်က့ၤလီၤ. ပထံပကီၢ် ပထံဖိကီၢ်ဖိ ပပှၤကလုာ်သ့ၣ်တဖၣ်လိၣ်ဘၣ်တၢ်အုၣ်က့ၤခီၣ်က့ၤလီၤ. ဒီးပကိးထီၣ်လီၤ. ဒီးပနာ်လၢယွၤကမၤစၢၤပှၤလီၤ. မ့ၢ်ကမၤစၢၤပှၤအဆၢကတီၢ်ဒ်လၢတအိၣ်လၢပစုပူၤဘၣ်, အိၣ်ဒၣ်လၢကစၢ်ယွၤအစုပူၤလီၤ. သနာ်က့ဒီး မ်ပသုတကဲထီၣ် crucify him တဂ့ၤ. ပကိး Hosanna ဝံၤဒီး ပသုတကိး crucify him, ပျၢ်ထီအီၤတဂ့ၤ, ပျၢ်ထီအီၤတဂ့ၤန့ၣ် အလီၢ်အိၣ်သပှၢ်ကတၢၢ်လီၤ. တၢ်အံၤန့ၣ် ပသးပ့ၤနီၣ်တၢ်, တဘျီဘျီန့ၣ် ပသးပ့ၤနီၣ်တၢ်လီၤ. ပှၤသးစၢ်တဂ့ၤတတဲဘၣ်, ဝဲပသးပှၢ်ထီၣ်တစဲး, ဒီးပှၤသူၣ်က့သးပှၢ်သ့ၣ်တဖၣ် သးပ့ၤနီၣ်တၢ်, အပူၤကွံာ်ကအိၣ်ဒံးတၢ် တလါဘျဲၣ်ဘျဲၣ်ဒံးလီၤ. ယလဲၤဆူ Lowe's ကလီၢ်ဂၤဒ်သိး Home Depot န့ၣ်နီၤ, ဖဲအံၤန့ၣ် Lowe's အိၣ်ဘၣ် တအိၣ်ဒုးတဘၣ်အိၣ်နီၤ, မ့ၢ် ယၤဒီးသရၣ်မုၣ်စံမုၣ် ပလဲၤဒီးပသးကလဲၤပှ့ၤဖီဝဲဒၣ် ဒီးမဲာ်ဝဲဒၣ်ဖိလၢပကမၤက့ၤလၢဟံၣ်အဂီၢ်, ဒီးပလဲၤဒီးပလဲၤ လၢ parking lot ဒီး အဝဲအိၣ်လၢတကပၤ ယဲယနီၢ်ကါဝံၤဒီး ပလဲၤနုာ်ဆူ store ဝံၤဒီး ပပှ့ၤဒၣ်ဝံၤဒီး ယဟဲက့ၤ ပဟဲက့ၤလီၤ. ပပၢနုာ်ဒၣ်လၢဝံၤဒီး ယကွၢ်လၢယ driver side တခါ တၢ်န့ၣ် ပဲတြီအိၣ်ထီၣ်အသး, ဟါ, ယသ့ၣ်ညါတဘျီဃီလီၤ တၢ်အံၤကမ့ၢ်ဒၣ်ယၤလီၤ. လဲၤပှ့ၤဒၣ် မံးနံး 20 30 လံ, ပှၤမ့ၢ်အဲၣ်ဒိးဃုာ်ပကါန့ၣ် ပှၤဃုာ်မးဃဲဃဲန့ၣ်မးအံၤ, တၢ် ခီပညီန့ၣ် ပသးတအိၣ်လၢပလိၤဘၣ်, ပသးန့ၣ် ပသးပနီၣ်တၢ်ဆူၣ်, ယနီၢ်ကစၢ်ဒၣ်ဒုး ယဘၣ်နၢ မ့ၢ်စ့န့ၣ် အိၣ်သၢဘျီလွံၢ်ဘျီ လၢယကွဲးအသး ယကွဲး တဘျီခံဘျီသၢဘျီလွံၢ်ဘျီလံ. ဖဲအပူၤကွံာ် December န့ၣ် လၢခံကတၢၢ်ယကွဲး ယဘၣ်ကွဲးယ prostate ဒီး excuse လၢ မ့ၢ်လၢမ့ၢ်စ့အဃိဒီး ပသးပနီၣ်တၢ် ပကတဲဒ်န့ၣ်လၢတဘၣ်နီၤ. သနာ်က့ဒီး ပသ့ၣ်ညါလီၤ, တဘျီဘျီန့ၣ် ပသးပနီၣ်တၢ်လီၤ. သနာ်က့ဒီး ပသုတလီၤဂာ်ဒီး မ့ၢ်ကပှၤဂီၢ်မုၢ်သ့ၣ်တဖၣ်တဂ့ၤ. သးပနီၣ်တၢ်လီၤ. တအိၣ်ဒံးဧါတနွံအတီအတွင်းလီၤ. တနွံအတီန့ၣ် Hosanna, Hosanna, ပှၤလၢဟဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. သးပနီၣ်ကွံာ်အတၢ်ကတိၤဝဲန့ၣ်, ဒီး crucify, crucify, blessings ကဲထီၣ်က့ၤလၢ cursing. အဃိဒီး ပသုတမ့ၢ်ပှၤသ့ၣ်တဖၣ်လၢအလီၤဂာ်ဒ်သိး မ့ၢ်ကပှၤဂီၢ်မုၢ်သ့ၣ်တဖၣ်တဂ့ၤ. မ်ကမ့ၢ်ဒၣ်ထဲ Hosanna, Hosanna ထီဘိ လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်တက့ၢ်. မ့မ့ၢ်တခီ ပသုတသးပနီၣ်က့ၤ တၢ်လၢကစၢ်ယွၤအဘျုးအဖှိၣ်သ့ၣ်တဖၣ် လၢအဘၣ်တ့ၢ်ပှၤ ထီဘိတဘှံးဃီ လၢအမၤဘၣ်ပှၤလၢတၢ်ဆိၣ်ဂ့ၤသ့ၣ်တဖၣ်န့ၣ်တဂ့ၤ. မ် Hosanna ကမ့ၢ်ဝဲဒၣ် ထီဘိ Hosanna, သုတမ့ၢ်ဝဲဒၣ် crucify, crucify လၢပတၢ်အိၣ်မူအပူၤတဂ့ၤန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဒံကိးနီၢ်ဂၤဒဲးန့ၣ်တက့ၢ်.